ဆီဃံကး, အိၣ်ထဲဘၣ်သးဃံအဆီဃံလီၤ, နကီၢ်ချၢကဲအိၣ်ထဲဘၣ်ဒီးဆီဃံ, လၢဆိကမိၣ်ဟဲက့ၤအိၣ်ကီး, ဟဲက့ၤအိၣ်ကီးမုၢ်ဂၤဖးဒ့ၣ်ကဖီဒၢးဝဲဒီးကစၢ်ဘၣ်ဖီအီၤဒီးလံ လၢဖီအီၣ်ဆီညၣ်, လၢကးဆီဃံ, လၢန့ၣ်ပပၢ်ဒၢးလီၤန့ၣ် ပပၢ်ဃိထူၣ်အိၣ်ဒ်လဲၣ်, လၢက့ၤထီၣ်လဲၤထီၣ်တၢ်, ဘၣ်လဲၤထီၣ်လၢခဲကဲ, ပၢ်ဃိထူၣ်အိၣ်ဒ်လဲၣ်န့ၣ် ဃိထူၣ်ဆိကမိၣ်သးအလံဒီးဃိထူၣ်အိၣ်ဒ်လီၤဃိထူၣ် ကွၢ်နီၣ်ဒိဘၣ် ကွၢ်နီၣ်ဒိဘၣ်ခဲလၢာ်ဒ်လီၤ. လၢယဒၢးလီၤ ယဒၢးဖျၢၣ်အိၣ်ဒံးဘၣ်အိၣ်ဒံးမး ယဒၢးဖျၢၣ်, မ့ၢ်တ့ပျီလဲဝဲက့ၤ တခိးထူၣ်ဘၣ်ကျၢၤဝဲကၠီမး, ခိးတခိးဒုး, လဲၤဂီၤဒုးမးလဲၤဂီၤကီၢ်ဆၢဒၢဖံဂီၤ, လၢတလူၤချၢဘၣ်ဒီး ကမီၤတဘျုးချၢဝဲက့ၤမးနီၤ, လၢဟဲန့ၣ်, ဟဲန့ၣ် ပစ့ပာ်ဖးလၢန့ၣ် ဘၣ်အိၣ်ဒံးကလီၤမး, လၢန့ၣ်ဖျၢၣ်တ့ဝဲသီလီၤ သဲလၢခိၣ်ဖျါသီဒီး, န့ၣ်လၢညါ ကိးဖံ, တဟဲအဲၣ်ကီၢ်ဆိကမိၣ်ဟ့ၣ်လီၤလၢညါဝဲ, အိ နကနၣ်မ့ၢ်ဒီး, ယပၢ်ဒၢးလီၤဖဲဒၣ်ပၢ်တ့ထီၣ်ဒၢး, ဃိထူၣ်ထူၣ်အိၣ်ဒံးလီၤဒီး, ဃိထူၣ်တၢ်တဂီၤလၢ ယဆိကမိၣ်ဘၣ်လၢလဲအိၣ်လၢလဲပူၤဘၣ်, ဝဲဒီးသရၣ်မုၣ်ကလဲၤဖဲလဲၣ်, သရၣ်မုၣ်ဟးဖျိးဧါ, ဟါလၢဂ့ၤ ဟါလၢဂ့ၤ နဟးဖျိးသု, နဟးဖျိးသုန့ၣ်, ဝဲဒီးဃိထူၣ်ဖးဒိၣ်လံ လဲၤထီၣ်ဖဲကျဲထီၣ်တအိၣ်လၢၤမးတခါ ဘၣ်လဲၤထီၣ်ကျဲဖျိး, နဘျီညါဝဲလၢပျီ ဒီးအီၣ်ဃဲ, ဃိထူၣ်ထူၣ်တကးဒံးမ့ၢ် ဆိကမိၣ်သးကးလံဒီး, ဃိထူၣ်ကအိၣ်ဒံးကလီၤ, ဟီထံဖိကျိ, ဒ်ဝဲတကံဒံဖိတဖျၢၣ်, အိၣ်ဝဲဒံးဖဲတဘျုးဒုးညါက့ၤမး, အီဒီးစးမီကျ့ထူၣ်ကီမီတဂ့ၤတဃိလၢ, နဖးဒိၣ်ဖိ, နမ့ၢ်စံးဖုဒၢ, ကွၢ်လီၤလၢဝဲဒၣ်ဃုဘံၣ်လၢနပၢ်န့ၣ် တဆါအံၤ, အီ, တဲဝဲတ့ၢ်ဒၢးဖဲဖျၢၣ်လၢညါဒၢးလီၤဖိဖဲတၢ်လၢ, လီၤအိၣ်ဆူၣ်ချ့, ဟဲ, ယပၢ်သူၣ်ပှၢ်ဘျီဃီဒီးအိၣ်ဒံးမး, နဘၣ်မၤက့ၤတဟးလီၤလၢပၢ်, ကနၣ်ဒီးလၢထံတဖျၢၣ် ပယီၤတဖျၢၣ်ပထံၣ်အသးသရၣ် အဝဲဘျီတခိၣ်ယၤဘိ, နတဟးလီၤပယီၤလၢပယီၤ, အ့ဒီးပှၤတခိၣ်ဒၣ်မ့ၢ်ဟဲက့ၤဘၣ်လၢဘီခါနၤနီၤ ကဲဝဲလဲၣ်, ဒၣ်ပဒိၣ်, လီၤအဲၣ်လီၤကွံတဘီတၢ်တဖၣ်, ဟါ ပက့ၤလၢ်, မုၢ်ဃီနီၤ, ကဲလီၤကနၣ်မ့ၢ်ဟဲက့ၤထီၣ် ကဟးထီၣ်ဝံၤအီၤတၢ်တကဲလၢၤဘၣ်နၤ, ဃိထူၣ်ဆိကမိၣ်သးဟးဂီၤလၢၤဝဲလံန့ၣ်, လၢဆၢက့ၤဒဲးလၢ ယလဲၤတကဲလၢၤထီၣ်ကစၢ်တကဲလၢၤဘၣ်, ဃိထူၣ်အိၣ်ဒံးကလီၤအံၤ, တၢ်ဒုးကွၢ်နီၣ်တဘၣ်တဝီဒိၣ်လၢ အ့ဒီးဘီၣ်ဟးအိၣ်ဒံးဒီးဟ့ၣ်, ဘီၣ်အိၣ်ဒံးဒီး ဘီၣ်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 , ဘီၣ်ဟ့ၣ် ကနၣ်ဒီးအီၣ်ဘၣ်လၢၤဘၣ်ဖးယံာ်လံဒီး, ပှၤတလၢယဒဲးလၢယဒဲးလီၤလၢယဒဲးလီၤဖျၢၣ်, ပှၤ မ့ၢ်ဆဲးဖုအထိၣ်ကလိဒီး မ့ၢ်ဆဲးမိၢ်ဂ့ၤ ဖဲအပၢ်ဟံၣ်ဧါ, လၢတခိၣ်ထူၣ်ဂၤကျီဝဲလၢမး, တပာ်ဝဲသးလၢာ်ဒီး, ပှၤဘီဒိၣ်အံၤ, ပှၤဘီဒိၣ်တညါဘၣ်ခွဲးလၢဖးန့ၣ် အဲၣ်ဒိးပိာ်ဒုးလဲလဲကဲထီၣ်က့ၤသး, တ ဒ်အတ့တလဲၣ်ဝဲ အလီၤပာ်လၢညါယအိၣ် တ့ခီမဲာ်ညါလၢပာ် တ့လဲၣ်ဝဲလီၤစဲး ပနၢၤထိၣ်ညါကျီဝဲဒ့ကၠီ လၢပျၢၤညါဘၣ်စၢၤမိၢ်အဟံၣ် ညါဘၣ်စၢၤမိၢ်အဟံၣ်လၢ ညါဘၣ်စၢၤမိၢ်အဟံၣ်ဘျီ ဖိလံၤအိၣ်ဒံးဂၤသၢ အကစၢ်လဲၤလၢအီစထြ့လယါလဲၣ်နီၤ အဖိတ့ၢ်ဖဲပှဲၤဒိၣ်လီၤ ညါဘၣ်စၢၤမိၢ်ဟံၣ်လၢတၢ်ဘူးတ့ၢ်လီၤလၢတကလီ ပကဲလၢညါကဒုးပဘၣ်ဝံထီၣ်ဟုသးဖဲ ထီၣ်ကဲဖဲ တၢ်ဘၣ်ယၤဘျဲၣ် မ့ၢ်တဲလၢဖးဖဲထူကျိ တၢ်ဖးနၤ လၢပှၤဒိၣ်ဃီဒီး အိၣ်ဒံးကီယဲၢ် မ့ၢ်ကျီဒီးတဘိတဘိတဘိ တခဲမ့ၢ်လၢအိၣ်တလီၤသံကျိဒံးကမီၤ မ့ၢ်လၢကျိ မ့ၢ်တၢ်ကိးခါလီၤ ဃ့ဆိဃ့ထီၣ်လၢကီလီၤ ပၢ် တဲတၢ်ကမၣ် တၢ်ဒံးမတၤဖိတဂၤလံ ဟါ ဟွဲ ဒီး အိၣ်ပဂၤလီၤအံၤ နီၢ်ကလၢလံၤဖိခံဂၤ ဒဲဒဲဖျၢၣ်မနုၤတဲဂ့ၤလီၤ လၢဖျၢၣ် နတဲကဘီကိး ကိးန့ၣ်ဝဲကဘီကိးသ့ၣ် အ့ၣ်တၢ်ကိးပသံ တၢ်ကိးမ့ၢ်ကီးနီၤ တၢ်ကိးပသံကလီၤ မ့ၢ်လီၤခါယမၤပ့ၤလဲၣ် ဟ့ၣ် ဒီးမုၢ်ဂၤကစၢ်ကီးဖိဒီးလံ ဆၢ လၢဒၢးဂၤကလီၤ ဆၢဖိထီၣ်လၢဒၢး တခါ ယၤ ဒ်နီၢ်သူခိၣ်ဖိဧါ အမိၢ်အပၢ်လဲၤဘၣ်တၢ် န့ၣ်န့ၣ် ဟဲဘျ့ထီၣ်ကလီက့ၤလီၤ မ့ၢ်ဧါ န့ၣ်တခါအံၤအဝဲတဲ ဖျဲၣ်ကလီၤ အထီၣ်တကဲကၠိ လၢတဂၤယၤသၢ အဝဲနပဒဲဧါ, အနပဒဲတၢ်လၢကၠိဧါ, ဒီးနပဒဲဝဲကွၢ်နၤတဘၣ်လဲၣ်ဒီး, ကွၢ်နၤဘၣ်လၢမဲာ်ညါတက့ၢ်မး မၤတဂၤလၢဖးပြံတဂၤ နဖံဘၣ်ပုၢ်က့ၤနၤလီၤဟါ, နဖံဘၣ်ပုၢ်က့ၤနၤလီၤန့ၣ်, အဝဲဟဲက့ၤတုၤလၢညါသပၠးမိၢ်ဟံၣ်လံ ကစၢ်ယွၤဘျုးဖှိၣ်, ဆိကမိၣ်သးဟဲက့ၤတတုၤဘၣ်ဒီး ကစၢ်ယွၤဘျုးဖှိၣ်ဟဲက့ၤတုၤဒံးကီမး, တၢ်ကလုၢ်တခီထံဒီး, တၢ်ကလုၢ်ထံ ညါဆံးဆံးဒူၣ်ဒီးယလိၤ, ဒီးဆိကမိၣ်တအီလၢၤဘၣ်ဒီး မၤစှၤလီၤဟဲက့ၤကၠိၣ်ဝဲတစဲးဖိဒီး ညါသပၠးမိၢ်တဲကၠိၣ်ဝဲလၢသးဒၢးတဂ့ၤ ဘၣ်ထွံၣ်သံလၢဒိၣ်ဒု ဒီးအဝဲ, ဒီးယဟဲက့ၤတိၢ်နီၣ်ယသကိးဒိၣ်န့ၣ် ထဲပှၤကီၢ်ချၢလဲၣ်လဲၣ်, ယဟဲက့ၤတိၢ်နီၣ်ပှၤဒိၣ်န့ၣ် ထဲပှၤကီၢ်ချၢလဲၣ်လဲၣ်ဒီး, ထဲယသကိးကီၢ်ချၢလဲၣ်လဲၣ်. တဆ့ၣ်ဒိၣ်ဘၣ် ယဟဲက့ၤကွၢ်မုၢ်ကဖးက့ၤညါ, တဆ့ၣ်ဒိၣ်ဘၣ် ညါဆ့ၣ်ဒိၣ်မိၢ်တဲတဘျီညါ နမဲာ်ကၠီလံဒီး လၢညါဟါဒီး နကၠီနမဲာ်တဖးလၢၤ. အ့ၣ် ဆံးကတၢၢ်, ဝဲ, မ့ၢ်နၤ, တဖဲဒိၣ်မးယလီၤမ့ၢ်နၤ ယလဲၤတချုးလၢၤဒီး, လဲၤကိးသ့ လဲၤကိးသ့ ဘၣ်ယီၤ. ယွၤဘၣ်ခိၣ် 22 ဆၢ 21 ရ့လိာ်သးဒီးယွၤတက့ၢ် နကိးမံၤလီၤ. နတၢ် ရ့ဆံဆံနီၢ်သရၣ်, ရ့ဆံဆံ. ကစၢ်ခရံာ်စံးဘျုးကစၢ်ယွၤ, ကစၢ်ခရံာ်စံးဘျုးကစၢ်ယွၤနီၢ်, ယသ့ၣ်ညါလၢကစၢ်ယွၤဘျုးအဃိ, လၢ တဲပထံလီၤက့ၤပသး တဲပဖိဒိၣ်ပနၢ်ဟူလၢဟဲက့ၤ တဲပဘၣ်ယိၣ်န့ၣ် တဟဲက့ၤအိၣ်ကိးပှၤဘၣ် ဒီးဒၣ်ဒ့တၢ်သူၣ်သး တဲပနၢ်ဟူလၢဟဲက့ၤ ဒီးဒ်သိးဂၤတၢ်သူၣ်ခုသးခုန့ၣ်ဘၣ်ပှၤဒီနံၤ ဒီးပတဲအမိၢ် အမုၢ်ဂၤ ပတဲ ဒီးဖးကွၢ်ပၢ်ဒ်ဟဲက့ၤတပၢၢ်ဘၣ်ပှၤတဲပှၤကွၢ်လၢကစၢ်ယ့ၣ်ၡူးခရံာ်အကျဲ အကတန့ၣ်ဒ် န့ၣ်ပှၤကွၢ်ကစၢ်ယ့ၣ်ၡူးခရံာ်အကျဲဒၣ်ဝဲလဲၤလဲၤလံလဲၤတဂ့ၤလံဘၣ်ဝဲဒ်ပအိၣ်ခိးဒၣ်လၢဒဲး ကလိၣ်ဂၤဖးကွၢ်ပၢ်ဟဲက့ၤကတုၤ ဒီးပှၤဒါတဲန့ၣ် တၢ်မိၢ်မ့ၢ်နၢ်ဟူလၢအမိၢ်ကယူၢ်ထီၣ်လီၤဖဲ ဒီးပသ့ၣ်ညါလၢပ ဒီပုၢ်ဝဲၢ် ပမ့ၢ်အိၣ်လၢထဲပိာ်မုၣ် လၢညါပမိၢ်န့ၣ် ကဘၣ်အီၣ်သူအီၣ်ဝဲ လၢကဘၣ်အိၣ်ညၣ်ကါညၣ်ဃီ ဒီးပသ့ၣ်ညါက့ၤလၢပမိၢ်န့ၣ် ပမ့ၢ်အိၣ်လၢန့ၣ်ပိာ်မုၣ်န့ၣ် သ့ၣ်ညါလၢကစၢ်ယွၤဘျုးဘၣ်ပှၤဒိၣ်ဒိၣ်အါအါ ဒီးအိၣ်ဒီးဖိဒီးလံၤဒီးဖိဒီးမါ ပကွၢ်က့ၤအဖိမါခဲဒီးမ့ၢ်ဒၣ် တၢ်လၢကဲအီၤတၢ်သူၣ်ခုသးခုဒီးဖိလံၤ ပကွၢ်က့ၤဖိဖိခွါတဒူၣ်ဒီးတဒူၣ် မ့ၢ်ပကွၢ်က့ၤမ့ၢ်ဒၣ်လၢကစၢ်ယွၤဘျုးဖှိၣ်လီၤ. ဒီးမ့ၢ်ဒၣ်တၢ်သူၣ်ခုသးခုလၢပမ့ၢ်အိၣ်ဒီးပတဲလၢပဖိ ပလံၤန့ၣ်တကျိးဘၣ်. နာ်က့န့ၣ် ပမ့ၢ်ကွၢ်က့ၤလီၤလၢပကွၢ်တရံးလီၤက့ၤပဖိပလံၤ မ့ၢ်ဒၣ်ကဲခဲလၢကစၢ်ယွၤပၢယၤလီၤ. ကစၢ်ပၢဆှၢန့ၢ်က့ၤဖိဃီဖိဒီးဖိဒိၣ်ကၢ်လံ ပမ့ၢ်အိၣ်ကၢစုလိာ်ပသးဒီးပနၢ်ဟူလိာ်ဘၣ်ပကစၢ်န့ၣ် မ့ၢ်ဒၣ်တၢ်သူၣ်ခုသးခုထီဘိလီၤ. ဒီးမ့ၢ်ဒၣ်ကစၢ်ယွၤဘျုးဖှိၣ်လီၤ ကထီၣ်နၤဒီးပထံၣ်လိာ်က့ၤပသးဒီးဖိဒိၣ်ဒီးပသ့ၣ်ညါလီၤ. မ့ၢ်ဒၣ်တၢ်သူၣ်ခုသးခုလၢပဂီၢ် ဒီးမ့ၢ်ဒၣ်ကစၢ်ယွၤဘျုး ကစၢ်ယွၤဆှၢဃီၤန့ၢ်ပှၤ ဒီးပထံၣ်လိာ်ပသးဒီး ဖိဒိၣ်ကၢ်လံဒီးလံၤဖိဃီဖိ ပပာ်ဖှိၣ်လိာ်ပသးဒီးဘူၣ်ထီၣ်ဘါထီၣ်ကစၢ်ယွၤ သ့လၢဝဲန့ၣ်မ့ၢ်လၢကစၢ်ယွၤဘျုး ဘၣ်ပှၤဖးဒိၣ်ဖးဒိၣ်လီၤ. မ့ၢ်န့ၣ်လၢကစၢ်ယွၤဘျုးဒီး ကလီၤဖးဒီးပဆိလၢပထံၣ်လိာ်ပသးတသ့ဘၣ်. မ့ၢ်လၢကစၢ်ယွၤတၢ်ရဲၣ်တၢ်ကျဲၤ ကစၢ်ယွၤတၢ်ကတိၤကတီၢ်ဒီးပထံၣ်လိာ်ပသးဒီး ပှဲၤဒီးတၢ်သူၣ်ခုသးခုဒီးပသးခုစံးဘျုးကစၢ်ယွၤ ကစၢ်ယွၤတဂၤလၢအမူဝဲတဂၤ ဘၣ်တၢ်စံးထီၣ်ပတြၢၤကၠိကၠိဃၣ်ဃၣ်တက့ၢ်. တၢ်ဘျုး ယိၤဘး အဆၢဒိၣ် 22 အဆၢဖိ 21, ရဲၣ်လီၤနသးဒီးယွၤတက့ၢ် ဒီးနကိးမုၢ်လီၤ. နသရၣ်ဒီးတၢ်ဂ့ၤကဘၣ်နၤလီၤ. နတၢ် ဝဲတဟါညါတၢ်ဆိၣ်ဂ့ၤ ထံၣ်ဘၣ်ကၠီနိ ဝဲလီၤဖးဖးယံၤဖးယီၤဒီး ကစၢ်ယွၤဘျုးဖှိၣ်လီၤလံ. အဒၣ်ဝဲဆိလၢ ထံၣ်ဘၣ်ယဖးဒ့ၣ်ဆဲးဘျီဘၣ် ဟဲအိၣ်ကိးယၤတုၤဒံးကီ ဆိကမိၣ်သးပာ်ဒိၣ်အသွံၣ်အီၤဒီး ကစၢ်ယွၤ မ့ၢ်ပဟဲလီၤမုၢ်ကိၣ်ဖဲန့ၣ်ဒီး လၢဆိကမိၣ်ဟဲက့ၤအိၣ်ကိးမုၢ်ဂၤဖးဒ့ၣ်ကဖီဒိၣ်ဝဲဒီး ကစၢ်ဘၣ်ဖီအီၤဒီးလံ. လၢဖီအီၣ်ဆီညၣ်, လၢကးအီၣ်ဆီဃံ, လၢပှၤကးအီၣ်ဆီဃံ ပကအီၣ်လိာ်ကွဲဒီးတပၢၢ်ဒီးဝဲဒၣ် လၢဖီခိၣ်ဖံ, ဖီခိၣ်ဖံ, အဝဲဖီခိၣ်ဖု, ဖီခိၣ်ဖံ နီၢ်ကၠီလံ, ယတဲတလိၣ်တၢ်ဂုၤတၢ်ဂၤဘၣ် လိၣ်လၢဖံသးပှၢ်န့ၣ် အိၣ်ဃိဝဲတမုာ်ဘၣ်န့ၣ် မ့ၢ်အိၣ်ဃိအိၣ်ဃဲန့ၣ် မ့ၢ်တၢ်အါထီၣ်ဂီၢ်ဒီးယဲဘၣ်. အံၤဘျီဒၣ် ယပျံၤယီၤတိၢ်ယူၤလၢ ကိးယၤဖိခွါဘျီဘျီ မးဘျီဘျီ, မ့ၢ်ယဖံအီၤဝဲယသးလဲၣ် ဒီးယမိၢ်ဘၣ်လိၣ်အ့ၣ်လိၣ်ဆံးလီၤလီၤ ယမိၢ်ဘၣ်ဒဲလဲလီၤ ဒဲဖုၣ်ဒဲဖုၣ် ယမိၢ်ဘၣ်ဒုးအီၤလီၤမံၤ, မ့ၢ်တဲလီၤ, မ့ၢ်လၢအဖိလီၤ မ့တမ့ၢ်အဖိ ယတဲနၤ မ့ၢ်လၢအအိၣ်လၢပှၤသးပှၢ်ဟ့ၣ်, နတထံၣ်ဘၣ်လၢၤဘၣ်, တၢ်လၢကီၢ်လီၤဝါမ့ၢ်အမိၢ်အပၢ်သ့ၣ် မ့ၢ်လဲၤပာ်ပှၤသးပှၢ်ဟ့ၣ်, တယံာ်ဘၣ်ဝဲ, ဘၣ်ကွၢ်ဆၢၣ်မ့ၢ်တဂ့ၤဘၣ် ဘၣ်ဆဲးသံအီၤလၢကသံၣ်ဝံၤလီၤပှၤဒိၣ်န့ၣ် ဒီးတနၤ, ယဲယမၤပှဲၤလဲၣ်, မ့ၢ်ယဖံဒီးယပျံၤ, ပဟဲယၤ, တလါယဲၢ်မၢယတကွၢ်ဘၣ်, တၢ်ယမိၢ်မၢလၢယအိၣ်တစိၢ်ဖိလၢယမိၢ်လဲၤဘါတၢ်ဒီး အဝဲဟးနဲၣ်ယၤဒီး ပဟံးအိၣ်တလံၤဒီးန့ၣ် ဖဲက့ၤခိးတၢ်လၢလဲၤအိၣ်ဒီး မ့ၢ်တလဲၤဒီးလဲၤကၠိၣ်ဒိၣ်ကီမ့ၢ်တကဲးတဲဝဲ, လၢယကနၣ်ကနၣ်အိၣ်ဒီးဖျၢၣ်ဒီဖဲလၢကဲယခိၣ်ဖီလံ, မ့ၢ်ဆါဃီလံတကံန့ၣ်က့ ဒီးဘၣ်လီၤတံၢ်လၢခံဒီးတဘၣ်ဖိသၣ်လဲၣ် မ့ၢ်တလီၤတံၢ်အစံာ် ဟးဖျိကီၢ်လီၤဝါဟ့ၣ်ကီၢ်လီၤဝါဆှၢန့ၣ်, ဟးလၢမ့ၢ်ဖံဒုး, လၢကးဆီဃံသးဃံအီၤဆီဃံကးလံ, အီၣ်ဖးန့ၣ် အီၣ်ဒီးဃံအကွဲးလံ, ယဟဲက့ၤပှ့ၤအီၤတစှၤဘၣ် ယဟဲက့ၤပှ့ၤလံ, ဘၣ်ယဲၢ်ဘျဲးအီၤနဆိ, ဘၣ်ယဲၢ်ဘျဲးအီၤ, ဘၣ်ယဲၢ်ဘျဲးအီၤ ဘၣ်ဘၢအီၤဒီးတယီလၢ ဒီးခဲမုၢ်ဆ့ၣ်ဖီဂ့ၤယၤတလိၣ်မးဖီအသီလၢၤဘၣ်. နဒိးဖိ, နဒိးဖိ, နဒိးဖိလီၤ တၢ်ကဲဝဲအပၢ်ဒီပုၢ်ဝဲၢ်လၢနတံၢ်, တလိၣ်လၢဒိး, ဒိးဖိဂၤတၢ်ခဲတၢ်ပယိၤလၢကီၢ်ချၢဒီး, ကီၢ်ချၢလဲၤဘၣ်, ကီၢ်ချၢလဲၤဘၣ်ဘၣ်ဘျီဒု, ပှၤယဲဒ်ယကကွၢ်တခါလဲၣ် ဝဲတၢ်ထီၣ်ခိၣ်ဖျဲၣ်ထီထံထီလဲၣ်, လၢအီၤတကိး ဆီဃံကး ဆီဃံကး, အိၣ်ထဲဘၣ်သးဃံအီၤဆီဃံလီၤ, နကီၢ်ချၢကဲအိၣ်ထဲဘၣ်ဒီးဆီဃံ ဘၣ်ဒၣ်, ပၢ်ဖီလဲၣ်, အမ့ၢ်န့ၣ်, ပံပူၤ, ကိးဂၤပံၤဝဲတဘၣ်လၢဘျီ, ပံပူၤ မ့ၢ်အီၣ်ဒၣ်စ့ဝဲဒီး ယဂၤအီၣ်ဒၣ်စ့ဝဲဒီး, တၢ်လံတၢ်, နပံပူၤ, မၤဘ့ၣ်လၢအါထီၣ်, ဘ့ၣ်လၢအါထီၣ်, ဟဲဆံးလီၤ, ယဖီမိၢ်မၤမ့ၢ်ကျဲယနီၢ်ကျဲဆံးပှၤ, မိၢ်, ဘ့ၣ်လၢနီၢ်ကျဲဆံးယၤ, တၢ်မၤလၢ, လၢကကိးလီၤခဲလၢာ်, တၢ်လွံၢ်ဘ့ၣ်ညါ, တၢ်ခိၣ်ဒိၣ်, တံၤလၢ နတၢ်မၤလၢဆီသံအထံဧါ, အန့ၣ်ကဒုးကၠိဝဲလၢ, မၤလၢဆီသံအထံန့ၣ် နအီၣ်ကွၢ်, အဘဲလၢတံၤ, ဘဲဒၣ်, တညါ, ဘဲဘၣ်, လၢဒ်သိးမိၢ်ကထါတၢ် ဘဲဒၣ်, အဝဲသိဝဲဘဲ, နညါအကါ, နမ့ၢ်တကဲတၢ်ဖုဘၣ်မး, အဝဲလဲၤကွၢ်, တဲပှၤမ့ၢ်အိၣ်လီၤတံၢ်, နီၢ်နီၢ်မၤတဂ့ၤမၤတဂ့ၤ, ထံၣ် camera ဘၣ်, မ့ၢ်တကဲ, ဘဲဒၣ်, နမိၢ်ဒံး, နညၣ်ဖိဝဲလဲၣ်, ညၣ်ဖိဝဲဒၣ်ဘၣ်ဖီၣ်, တအီၣ်ဘၣ်လၢညၣ်ဖိဖးယံာ်လဲၣ်, သးဃ့အီၣ်ဆီဃ့အီၣ်ဘၣ်ဆီဃ့, ညၣ်ဖိလူန့ၣ်, ဖးခွါဖံ, ဖးခွါဖံတဟဲက့ၤဘၣ်စိယမိၢ်ယပၢ်န့ၣ်, ဖးဆံမ့ၢ်ကွၢ်လီၤဝဲ, ယမ့ၢ်ပၢ်ကွၢ်လီၤဘျီဃီမ့ၢ်စံးအီၤ, တဟါန့ၣ်က့ၤတဟါမံၤလီၤနပၢ်, အမံၤအိၣ်ဒီးနမိၢ်အမံၤအိၣ်လၢညါကတအိၣ်လီၤကနီၢ်. ယဘၣ်ကွၢ်လၢယ miss you အီၤ ယဘၣ်လၢ အကိးဘိ, ညါယဲဒုးနဘၣ်မ့ၢ်ဆူၣ်, နီၢ်ဘျီခီနီၢ်ဝဲ, ဒီးလၢဂၤမိၢ်ဒ့ၣ်လၢညါစ့ဒၢန့ၣ်ပှဲၤလၢ မ့ၢ်ထီလၢ တဘျုးတဖုလၢဘၣ်ဆူဆူဝါ ဝံၤမးနီၤ ကိးယဲ, တၢ်မ့ၢ်တၢ်ဆီဃ့ဒီးဝံၤဘၣ်န့ၣ် ဆီဃ့ဒီးတၢ်ဃ့အီၤဖးယံာ်လဲၣ်, လၢအီၤပသ့ၣ်, အမဲရကၤလီၤဖးပသ့ၣ်တဆီဃ့ဒီး က့ၤအီၣ်ဂ့ၤအီၣ်ဝါဂ့ၤလၢတဟါညါန့ၣ်, လီၤဖးပသ့ၣ်ဆီဃ့ဒီးအ့ ဖံဆီဒၣ်, ဖံဆီဒၣ်, ဖံဆီဒၣ် နဒ့မုၣ်န့ၣ် နမိၢ်န့ၣ်, ဖံဆီဒၣ်, ဒီးလီၤဘၣ်ညါလီၤ, အီၤလၢကိးမး, ယကီးခံထူၣ်, မ့ၢ်ရၣ်, ကွၢ်လံ တနံၤက့ၤအီၤန့ၣ် က့ၤကွၢ်, ခီဝဲယဲတဘျီတခီၣ်ဒ်န့ၣ်, တၢ်ညၣ်ကိးခိၣ်ဆါစံၣ်လဲၣ်ကၠီ, ပာ်ပာ်, ဒီး ခဲမ့ၢ်ကပာ်ဖိမ့ၢ်ကျိၤမ့ၢ်ကျဲခီခီ, လၢတၢ်မ့ၢ် ဖီခွါဖံအဲၣ်ဒိးထံၣ်ဝဲယဲန့ၣ်မး, ဖီခွါဖံအဲၣ်ဒိးထံၣ်ဝဲသ့လီၤ ပျီလၢတၢ်ချၢ တၢ်သူၣ်ဖှံသးညီမး, ဒီးတံၤဖိသ့ၣ်ပှၤဘၣ်ကစၢ်, အလီၤဆံးလိာ်ကလီၤဖးဒိၣ်ဒီးဘျီ, အလီၤဆံးလိာ်လီၤချ့ ပှၤစံၣ်ယဲၢ်, မ့ၢ်တၢ်ဒၣ်, က့ၤက့ၤလီၤနီၢ်အံၤလီၤ, ခံဒူလီၤ, လါထီၣ်န့ၣ် ယဘၣ်က့ၤထီၣ်ကဒါမးအဃိန့ၣ်, လါလၢာ်ယဘၣ်သုးဘိသး, အိၣ်ဒံးဒီနွံန့ၣ်, အဃိန့ၣ် ယကက့ၤထီၣ်ယွၤပာ်ပာ်လၢမိၢ်ဘှံးဟးဃီမး, ဟးချုးဖးယံာ်န့ၣ် ချုးလၢၤဘၣ်, တၢ်လၢ အဝဲကဘီယူၤန့ၣ် နဘၣ်က့ၤခိးဆိန့ၣ်ကဲ, မ့ၢ်တခိးဆိ မ့ၢ်နီၢ်ကၠါနၤ နဘၣ်ထးပှဲၤသီဘ့ၣ်က့ဒီးဘၣ်,